ဒီပုၢ်ဒီဝဲၢ် နၤလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒုးဟဲပာ်လီၤတၢ်ကစီၣ်ဒုးစဲးခံတကဲး, ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤ တၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ဘၣ်ဃးဒီးတၢ်လဲၤမၤတဲာ်ဒီးတိၤဖဲဖဲသုးက့တၢဟီၣ်ကဝီၤပူၤ လၢပသ့ၣ်ညါဝဲဒၣ်တၢ်ကိးဝဲဒၣ်လၢမူကီတိၤ, ဒီးမူကီတိၤခါအံၤန့ၣ် တမ့ၢ်မူကီလၢအအိၣ်သူၣ်လီၤသးလၢတီအူကီၢ်ရ့ၣ်တိၤတပူၤန့ၣ်ဘၣ်, မ့ၢ်ဝဲဒၣ်လၢအဝဲဒၣ်ဖဲပသ့ၣ်ညါလၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့တၢတၢ်ပၢဟီၣ်ကဝီၤ ဖဲအဝဲဒၣ်သထူၣ်န့ၣ်မ့ၢ်နီၤ, လၢမူကီသီခါဖၠၣ်ကပၤဖဲန့ၣ်မ့ၢ် ကိးမူကီအတိၤဝဲန့ၣ်မ့ၢ်နီၤ, ဒီးတၢ်မၤတဲာ်တိၤဘျီဝဲအံၤန့ၣ် ပှၤအဝဲသုးမီၤစိရိၤတကပၤ ပာ်ဒ့ၣ်ပာ်ကမၣ်ဝဲဒၣ်လၢပှၤတၢ်ပၢၢ်ဆၢဖိမၤဝဲမ့ၢ်နီၤ, သနာ်က့ပှၤလၢမၤတဲာ်တိၤန့ၣ် တမ့ၢ်ပှၤတၢ်ပၢၢ်ဆၢဖိဘၣ်, မ့ၢ်ဝဲဒၣ်သုးမီၤစိရိၤတၢ်မၤလွံၢ်လွံၢ် လၢအအိၣ်ဆီလီၤသးဖဲသထူၣ်အဝ့ၢ်ပူၤ, ဒီးအဝဲသ့ၣ်အိၣ်ဆီလီၤသးဖဲကၠဲၣ်ထိၣ်အကီၢ်ဆၣ်အပူၤ လၢအမ့ၢ်ဝဲဒၣ်အစုဒုၣ်စုတီၤအဖီလာ်အပှၤမၤဝဲဒၣ်န့ၣ် ဟီၣ်ကဝီၤသဝီဖိလၢအအိၣ်ဖဲ အဝဲမူကီသဝီဖဲန့ၣ်မ့ၢ်နီၤ, ဖဲတိၤကပိာ်ကပၤတဂၤလၢထံၣ်ထွဲအါန့ၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်ခံဂၤတခါ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပသ့ၣ်ညါလၢ ဝ့ၢ်ဖၣ်အၣ်အပူၤအံၤန့ၣ် သုးမီၤစိရိၤ ဘၣ်ယိၣ်ဝဲဒၣ်လၢ ကညီတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်ကနုာ်လီၤဒုးဝဲအဃိ မၤဃံးထီၣ်ဝဲဒၣ်သုးတၢ်ဘံၣ်တၢ်ဘၢဒီးမၤဂ့ၤထီၣ်ဝဲသုးတၢ်လီၢ်တၢ်ကျဲမ့ၢ်နီၤ, တၢ်ဂ့ၢ်တၢ်ကျိၤတခါ ပိာ်ထွဲထီၣ်သးအိၣ်ဖးထီညါတၢ်ခါန့ၣ်မ့ၢ်နီၤ, ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ပသ့ၣ်ညါဝဲဒၣ်လၢသုးမီၤစိရိၤတၢ်မၤလွံၢ်လွံၢ် သုးတိၤလွံၢ်လွံၢ် အပှၤတဖၣ်မၤဟးဂီၤကွံာ်ဝဲကမျၢၢ်တၢ်လဲၤတၢ်က့ၤအတိၤဖဲ အဝဲမူကီအတိၤန့ၣ်လီၤ. သုးက့တၢပူၤနီၤ KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်လၢအမ့ၢ်ဝဲဒၣ် ဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်အကျဲမုၢ်ခိၣ် မ့ၢ်ကွၢ်လၢဟီၣ်ကဝီၤတၢ်ပာ်ပနီၣ်ဟီဒ်န့ၣ် အဝဲကီၢ်ပယီၤတၢ်ပာ်ပနီၣ်မ့ၢ်ဝဲဒၣ်လၢတလၢၤကီၢ်စဲၣ်ပူၤတပၤလၢသထူၣ်ဝ့ၢ်ဒ်န့ၣ် ဘၣ်ဆၣ်သနာ်က့ ဝ့ၢ်တကူၣ်ဒီးမီၣ်လမၠဲၣ်သိလ့ၣ်အကျဲမုၢ်ဖီခိၣ်လၢအမ့ၢ်ဝဲမူကီသီခါဖၠၣ်အကပၤ တိၤလၢဘၣ်တၢ်ကိးန့ၢ်ဝဲအမံၤလၢ မူကီအတိၤအံၤ ဆၢကတီၢ်ဖဲလါမ့ၤ 3 သီ 2025 မုၢ်နၤယိၤ 11 နၣ်ရံၣ်တခီအဆၢကတီၢ်န့ၣ် ဘၣ်တၢ်မၤပိၢ်ဖးတဲာ်ကွံာ်ဝဲဒီးမ့ၣ်ပိၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ ဆၢကတီၢ်ခဲအံၤတဘျီ တိၤအံၤဘၣ်တၢ်မၤပိၢ်ဖးမၤတဲာ်ကွံာ်ဝဲဒၣ်န့ၣ် ဟးဂီၤဝဲခဲလၢာ်ခဲဆ့လီၤ တၢ်တဘျီညါအံၤ ဒီးမ့ၣ်ပိၢ်လၢအပိၢ်ဖးထီၣ်တဘျီအံၤ မ့ၣ်ပိၢ်အက့လၢ အဝဲမ့ၣ်ပိၢ်အက့မ့ၢ်ဂ့ၤ လၢၢ်က့လၢၢ်ခီတဖၣ်မ့ၢ်ဂ့ၤ ဖျိးဘၣ်ဝဲဒၣ်ပှၤဟံၣ်လၢအအိၣ်ဘူးဒီးတိၤတဖၣ်တဆံးတက့ၢ်န့ၣ်လီၤ. တိၤအံၤ ဘၣ်တၢ်မၤတဲာ်ဝဲဒၣ် ထီၣ်ဘးဝဲဒၣ်သၢဘျီတဘျီလံန့ၣ်လီၤ. ဖဲတၢ်မၤတဲာ်ဝဲ တၢတဘျီအခါန့ၣ် ဘၣ်ဟးဂီၤလီၤပှီၢ်ဝဲဒီးပှၤကမျၢၢ်ဟံၣ်တဖျၢၣ်လီၤ. တၢ်ဂ့ၢ်အံၤ ပှၤဟီၣ်ကဝီၤဖိအကျါတဂၤဖဲန့ၣ်စံးဝဲဒ်အံၤလီၤ. တိၤဝဲအံၤ မ့ၢ်ဘၣ်ဃးဒီး သုးမီၤစိရိၤဝံစိာ်တီဆၢအဂီၢ် တၢ်ဘၣ်ဘျုးမ့ၢ်အိၣ် တၢ်မ့ၢ်ဘၣ်သးမၤတဲာ်မၤဟးဂီၤန့ၣ် ဘၣ်မၤဟးဂီၤ ဘၣ်ဃးဒီးမူကီတိၤအံၤ တိၤအံၤတဘၣ်ဃးနီတစဲးဘၣ်န့ၣ်လီၤ. မ့ၢ်ဘၣ်သးမၤဟးဂီၤမၤတဲာ်တိၤလၢ သုးမီၤစိရိၤဝံစိာ်တီဆၢအကျဲ တၢ်မၤတံာ်တာ်အဂီၢ်န့ၣ် တၢ်ကဘၣ်မၤဟးဂီၤဝဲလၢ ကုအဲၣ်အတိၤတကပၤန့ၣ်လီၤ. အခဲအံၤ တိၤလၢတၢ်မၤဟးဂီၤလၢအမ့ၢ်မူကီအတိၤအံၤ မ့ၢ်ဝဲသဝီဖိတဖၣ် အတၢ်လဲၤထီၣ်က့ၤလီၤ လ့ၣ်လိၤက့ၤထီၣ်တိၤဒီး အဝဲဒၣ်သဝီဖိသ့ၣ်တဖၣ် စူးကါဝဲဒၣ်တိၤအိၣ်လၢသဝီပူၤန့ၣ်လီၤ တဲဝဲဒ်န့ၣ်. တိၤဝဲအံၤ မ့ၢ်ဝဲပှၤအိၣ်ဆိးဖဲအကပိာ်ကပၤဝးဝး တကြၢးလၢတၢ်ကဘၣ်မၤတဲာ်ဝဲဒ်အံၤဘၣ်. အဲၣ်ဒိးတဲဘၣ်သးပှၤဖီၣ်စုကဝဲၤဖဲလဲၣ်တဖုဂ့ၤတဖုဂ့ၤ, သုးမီၤစိရိၤမ့ၢ်ဂ့ၤ တၢ်ပၢၢ်ဆၢကရူၢ်ကရၢတဖၣ်မ့ၢ်ဂ့ၤန့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ် ပှၤသဝီဖိလၢတအဲၣ်ဒိးပာ်ဖျါမံၤ တအဲၣ်ဒိးလၢအဝဲပာ်ဖျါမံၤလၢ တိၤအအိၣ်ဖဲတိၤကပၤ တၢ်ကဲထီၣ်သးတဘူးတယံၤတဂၤစံးစ့ၢ်ကီးဝဲဒ်အံၤလီၤ. တဲဝဲဒၣ်ဒ်အံၤ, တၢ်ဂ့ၢ်န့ၣ် ဆၢကတီၢ်ဖဲလါမ့ၤ 2 သီ 2025 ဂီၤခီကဘၣ်ဝဲဒၣ်ဖဲ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအပှၤတဖၣ်န့ၣ် ကူကၤဝဲဒီးကမျၢၢ်ကူကၤဘၣ်ဆၣ် စိာ်ဒီးတၢ်စုကဝဲၤ ဟဲဆၣ်ကွၢ်ဝဲ မူကိအတိၤအကပိာ်ကပၤ နီၣ်ဝံၤဂီၤဝဲသိလ့ၣ်ဖဲန့ၣ် ကအိၣ်ဝဲဒၣ် 15 မံးနံးဝံၤ က့ၤကဒါက့ၤဝဲလီၤ. ဒီးလၢမုၢ်ဃ့ၢ်လီၤကဒီး ဖဲလါမ့ၤ 2 သီ ဟါလီၤခီ 6 နၣ်ရံၣ်အဆၢကတီၢ်နာ်က့န့ၣ် တဲဝဲဒၣ် ဟဲကဒီးဝဲဒၣ်တဘျီလီၤ. ဟါလီၤခီ 8 နၣ်ရံၣ်န့ၣ် ဟဲကဒီးဝဲဒၣ်တဘျီန့ၣ်လီၤ. ဒီးသုးမီၤစိရိၤဟဲကဒါတဘျီအံၤန့ၣ် ပၣ်ဃုာ်ဒီးအပၢၤကီၢ် လၢသိလ့ၣ်တခိၣ်ဃီအပူၤဒီးသုးမီၤစိရိၤ ဖံဘၣ်ခိၣ်တၢ်ပနီၣ်မ့ၢ်ဝဲတၢ်မၤလွံၢ်လွံၢ်အပှၤတဖၣ်လီၤ. ဟးနီၣ်ဆၣ်ကဒီးဝဲတိၤကပိာ်ကပၤလၢသိလ့ၣ်ဝံၤဒီး ဖဲန့ၣ်ကဘၣ်လၢ အဝဲ 8 နၣ်ရံၣ်မံးနံး 30 မုၢ်နၤယိၤန့ၣ် မုၢ်ဟါလီၤန့ၣ် က့ၤကဒါက့ၤဝဲလီၤ. ဘၣ်ဆၣ်ပှၤတပာ်သူၣ်ပာ်သးဘၣ်. လၢခံတနံၤကဘၣ်ဝဲဒၣ်ဖဲလါမ့ၤ အဝဲဒၣ်လါမ့ၤ 3 သီ အနၣ်ရံၣ် 10 မုၢ်နၤယိၤအဆၢကတီၢ်န့ၣ်နီၤ အဝဲဒၣ်နၣ်ရံၣ် 10 မုၢ်နၤယိၤအဆၢကတီၢ်န့ၣ် တဲဝဲဒၣ် သုးမီၤစိရိၤအပှၤလၢအမ့ၢ်ဝဲတၢ်မၤလွံၢ်လွံၢ် ဟဲဝဲဒီးကါတခိၣ်ကဒီးလၢအသီတခိၣ်, ပှၤနီၣ်ဂံၢ်န့ၣ် ကအိၣ်ဝဲဒၣ် အကါန့ၣ်မ့ၢ်ဝဲဒၣ် pickup truck မ့ၢ်နီၤ, ကိးဒၣ်ကါလၢ ခီပညီအလါဒီးကမ့ၢ်ဝဲဒၣ်ကါဒ်သိး ကါ truck ဒ်န့ၣ်မ့ၢ်နီၤ, ကါဖိဒ်န့ၣ်တဒူၣ်န့ၣ် ပိၢ်စၢ်ဒ်သိးဝံကိၣ် Tiger ဘၣ်န့ၣ်မ့ၢ်နီၤ, ကအိၣ်ဝဲဃုဂၤဝံၤ ပာ်လီၤဝဲအပှၤဖဲတိၤခိၣ်ထီၣ်ဒီး ကလၤဘိဖးဒိၣ်န့ၣ်သၢဖျၢၣ်, အဘီဘီ အလွဲၢ်ဘီဘီန့ၣ်သၢဖျၢၣ်, အလွဲၢ်လါအဲၣ်န့ၣ်တဖျၢၣ်, ခဲလၢာ်န့ၣ်လွံၢ်ဖျၢၣ် တဲဝဲဒၣ်မ့ၢ်နီၤ. ဒီးအပှၤလွံၢ်ဂၤန့ၣ် အပှၤလၢအကျါလွံၢ်ဂၤစံၣ်လီၤဒီး လဲၤတီၣ်လီၤဝဲဒၣ် လဲၤတွံၢ်လီၤဝဲဒၣ်ကလၤဘိ ဘီဘီခံဖျၢၣ်အံၤဆူတိၤဖီလာ်ဝံၤ ကအိၣ်ဝဲတတီၤဝံၤ နီၣ်ထလၢဝဲအသိလ့ၣ်ဆူတၢ်မဲာ်ညါတကပၤဝံၤ တဲဝဲဒၣ်မ့ၢ်နီၤ, အဝဲ အပှၤလၢတၢ်ဖီလာ်သ့ၣ်တဖၣ်ဟးက့ၤထီၣ်ကဒါ လၢတိၤဖီလာ်ဟးက့ၤထီၣ်ဒီး အဝဲက့ၤပာ်လီၤကဒီးဝဲကလၤဘိ အလွဲၢ်ဘီတဖျၢၣ်လါအဲၣ်တဖျၢၣ်ဆူတိၤခၢၣ်သးလိၤလိၤ ဝံၢ်လီၤဃံးဝဲဖဲန့ၣ်လီၤ. ဝံၢ်လီၤဃံးဝဲဖဲန့ၣ်လီၤ တဲဝဲဒၣ် ဝံၤ အဝဲသ့ၣ်ဆၢထၢၣ်ဖဲတိၤကပိာ်ကပၤကွၢ်တၢ်ယၢ်ခီယၢ်ခီဒီး လီၤဂာ်ဒ်သိးမၤတၢ်တမံၤမံၤဝံၤ အပှၤလွံၢ်ဂၤအံၤ အသိလ့ၣ်တခိၣ်လၢလဲၤထလၢက့ၤတိၤန့ၣ် ဟဲက့ၤပၢၢ်ထီၣ်ကဒါက့ၤဒီး ဟဲက့ၤအိၣ်ကၠိန့ၢ်က့ၤအပှၤသ့ၣ်တဖၣ်အံၤလီၤ. ဒီးအပှၤလွံၢ်ဂၤဒိးထီၣ်ကဒီးက့ၤဝဲသိလ့ၣ်ဒီး သိလ့ၣ်အံၤ တဟးက့ၤခိၣ်ခံကဒါလၢကျဲလၢဟဲက့ၤဝဲတဘၣ်ဘၣ် ဆဲးလဲၤထလၢက့ၤဝဲဆူမဲာ်ညါန့ၣ်လီၤ. ဒီးဖဲန့ၣ်ဝံၤ ကါတခိၣ် ဖဲန့ၣ်ဝံၤဒီး ကအိၣ်ဝဲဒၣ်ဖဲသ့ၣ်က့ၤဒိးထီၣ်အံၤ ကအိၣ်ဝဲဒၣ်ဖဲ အနၣ်ရံၣ် 10:45 မံးနံးအဆၢကတီၢ် အဝဲသ့ၣ်တွံၢ်လီၤကလၤဘိ ဆီလီၤကလၤဘိ သ့ၣ်တဖၣ်ဝံၤန့ၣ် ကအိၣ်ဝဲဒၣ် 15 မံးနံးဃၣ်ဃၣ်ဖဲန့ၣ်လီၤ. ဒီးကလၤဘိတဖျၢၣ်န့ၣ် အဝဲနမ့ၢ်ပှ့ၤန့ၣ်ထံန့ၣ် ကကြီဝဲဒၣ် 32 လံၤထၢန့ၣ်လီၤ. ခီပညီဖးဒိၣ်ညါမ့ၢ်နီၤ. ဒီးကဘၣ်ဝဲဒၣ်ဖဲအသိလ့ၣ်သ့ၣ်တဖၣ်လဲၤထလၢက့ၤတၢ် ကလဲၤထလၢက့ၤဝဲဒၣ်တၢ်ဝံၤ ကဘၣ်ဖဲမုၢ်နၤယိၤ 11 နၣ်ရံၣ်တခီန့ၣ် ကအိၣ်ဝဲတတီၤဒိၣ်ဒိၣ်ဒီး မ့ၣ်ပိၢ်ပိၢ်ဖးထီၣ်ဝဲဒၣ်ဒီး တိၤဝဲန့ၣ်လီၤပှီၢ်ဝဲခဲလၢာ်ခဲဆ့န့ၣ်လီၤ. ဒီးတၢ်ဂ့ၢ်ဝဲအံၤ သုးမီၤစိရိၤအဲၣ်ဒိးဆီၣ်သနံး ပာ်ဒ့ၣ်ပာ်ကမၣ်ဝဲလၢပှၤတၢ်ပၢၢ်ဆၢဖိတဖၣ်မၤဝဲလီၤ. ကမျၢၢ်တဖၣ်အတၢ်ထံၣ်ကမၣ်ကအိၣ်ထီၣ်လၢဟီၣ်ကဝီၤပှၤတၢ်ပၢၢ်ဆၢသ့ၣ်တဖၣ်အဖီခိၣ် ဒ်သိးတၢ်ပၢၢ်ဆၢအပှၤသ့ၣ်တဖၣ် ဟူးဂဲၤတၢ်ဘံၣ်တၢ်ဘၢကလီၤဆံးလီၤစှၤ တၢ်ထံၣ်ကမၣ်တၢ်သးဟ့ကအိၣ်ထီၣ်အဂီၢ် သုးမီၤစိရိၤ ဂဲၤလိာ်ဝဲတၢ်ဂ့ၢ်ဒ်အံၤလီၤ. ဒီးပှၤလၢမၤပိၢ်ထီၣ်မ့ၣ်ပိၢ်အံၤန့ၣ် မ့ၢ်ဝဲဒၣ်သုးမီၤစိရိၤသုးတြိၤတၢ်မၤလွံၢ်လွံၢ်အပှၤစုဒုၣ်စုတီၤအဖီလာ်ဒီး အပူၤကွံာ်မၤဟးဂီၤဝဲတိၤသ့ၣ်တဖၣ်စ့ၢ်ကီးတၢ်တယာ် တိၤဝဲအံၤတၢ်မၤဟးဂီၤသၢဘျီ လၢအပူၤကွံာ်နာ်က့တၢ်တယာ်ဝဲလၢကမ့ၢ်ဝဲဒၣ်သုးမီၤစိရိၤအတၢ်မၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤနီၤ ဘၣ်မနုၤလဲၣ်န့ၣ် တိၤသ့ၣ်တဖၣ်အံၤ မ့မ့ၢ်လၢ အဝဲသုးမီၤစိရိၤတၢ်ဘၣ်ဘျုး တၢ်လဲၤတၢ်က့ၤအတိၤန့ၣ် မ့ၢ်ဟးဂီၤတဘျီလၢ်လၢ်န့ၣ် အါတက့ၢ်အသ့ၣ်ပှၤခိၣ်ပှၤနၢ်သ့ၣ်တဖၣ်ဟဲဝဲ ဒီးသုးဂံၢ်ဘါဟဲဟံးတၢ်ဘံၣ်တၢ်ဘၢလီၤ. တိၤလၢအမ့ၢ်ဝဲဒၣ် မူကိတိၤအံၤ ဟးဂီၤသၢဘျီဘၣ်ဆၣ် တထံၣ်သုးမီၤစိရိၤကနၣ်ဃုာ်ဝဲဘၣ်. ပှၤဘၣ်လဲၤကွဲလဲၤတွဲဝဲသ့မးဒီး ဟဲဝဲဒ်န့ၣ်အိၣ်ဝဲဒၣ်အသိးန့ၣ် တၢ်တယာ်ဝဲဘၣ်လီၤ. လၢတိၤဝဲအံၤ သုးမီၤစိရိၤမၤတဲာ်က့ၤဝဲအဃိ ကဲထီၣ်ဝဲကမျၢၢ်တၢ်တံာ်တာ် တၢ်လဲၤတၢ်က့ၤ တၢ်လဲၤတၢ်ဆါတၢ်ပှ့ၤအဂီၢ်စ့ၢ်ကီး တၢ်ကီတၢ်ခဲအိၣ်ထီၣ်ဝဲန့ၣ်လီၤ. အဝဲန့ၣ်မ့ၢ်ဝဲတိၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢမူကိနီၤ လၢသုးမီၤစိရိၤမၤတဲာ်ဝဲဒၣ်လၢ အဝဲဒၣ်သထူၣ်ဝ့ၢ်ပူၤန့ၣ်မ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါနီၤ ကညီကီၢ် ကညီဝ့ၢ်ခိၣ်ဝ့ၢ်ဖၣ်အၣ် သုးမီၤစိရိၤ အသုးလၢအအိၣ်ဆီလီၤသးတဖၣ် မၤဂ့ၤထီၣ်သုးတၢ်လီၢ်တၢ်ကျဲဒိၣ်ဒိၣ်မုၢ်မုၢ်နီၤ. ခီဖျိဆၢကတီၢ်ခဲအံၤ KNLA တီခိၣ်ရိၣ်မဲဝဲတၢ်ပၢၢ်ဆၢသုးပာ်ဖှိၣ်တဖၣ် ဘၣ်ဃးဒီးကီၢ်သူလ့ၤတၢ်ပၢဟီၣ်ကဝီၤပူၤ သုးမီၤစိရိၤအသုးကလၢၤတဖၣ်ဒီး ကၣ်က့သုးကလၢၤသ့ၣ်တဖၣ် တၢ်သမံသမိးအလီၢ်သ့ၣ်တဖၣ်စ့ၢ်ကီး ဘၣ်တၢ်ထီၣ်ခးဝဲ ခဲအံၤခဲအံၤဒီး တၢ်ထီၣ်မၤန့ၢ်ဝဲခဲအံၤခဲအံၤအဃိ သုးမီၤစိရိၤတကပၤ ဘၣ်ပာ်တ့ၢ်ကွံာ်ဝဲအသုးကလၢၤတၢ်လီၢ်တဖၣ်အါထီၣ်ဝဲအဂ့ၢ်အံၤအဖီခိၣ် သုးမီၤစိရိၤအိၣ်ဒီး သုးမီၤစိရိၤလၢအအိၣ်ဆီလီၤသးလၢဝ့ၢ်ဖၣ်အၣ်ပူၤတဖၣ် တၢ်ပျံၤတၢ်ဖုးတၢ်ဘၣ်ယိၣ်အိၣ်ထီၣ်အဃိ ဒ်သိးကခီၣ်ဆၢတြီဆၢ KNLA KNDO PDF သုးပာ်ဖှိၣ်တဖၣ်ကန့ၢ်အဂီၢ် သုးမီၤစိရိၤတဖၣ် ကတဲာ်ကတီၤစိပာ်စၢၤဝဲတၢ်လီၢ်တၢ်ကျဲ ရဲၣ်ကျဲၤလီၤဝဲဟီၣ်ကဝီၤတဖၣ်လၢ ပှၤမ့ၢ်ဟဲခးန့ၣ် ကဘၣ်ခီၣ်ဆၢဒုးဆၢဝဲဒ်လဲၣ် ဒီးစွဲလီၤဝဲဒၣ်ဟီၣ်ကဝီၤက့ၢ်ဂီၤသ့ၣ်တဖၣ် ကျဲၤပာ်ဝဲရဲၣ်လီၤကျဲၤပာ်ဝဲကျဲမုၢ်ကျဲဘိသ့ၣ်တဖၣ် ဖဲလဲၣ်တဘိဒီး တၢ်လီၢ်တၢ်ကျဲသ့ၣ်တဖၣ်ဝးဝးန့ၣ် ဆီလီၤဝဲသုးတၢ်လီၢ်တၢ်ကျဲဒိၣ်ဒိၣ်မုၢ်မုၢ်န့ၣ်လီၤ. ဆၢကတီၢ်ခဲအံၤ ကီးတရံးကြုၢ်သုးတနံၤဆါတၢ်ဒုးဘူးထီၣ်ဝဲဒီးဖၣ်အၣ်ဟီၣ်ကဝီၤရုၢ်ရုၢ်န့ၣ်လီၤ. ဆၢကတီၢ်ခဲအံၤ တၢ်လီၢ်ဟီၣ်ကဝီၤဒ်အမ့ၢ် ကၠဲအတိၤ, တနံၤဆါ, ဒီလါ, ခယါ, သးလဲၣ်, မၠဲကလ့, မုၢ်ကထံ ကီးဒၣ်နီၤ ဒီးကျဲလၢကဟဲနုာ်လီၤလၢဝ့ၢ်ဖၣ်အၣ်ပူၤ ညီကဒၣ်တၢ်လီၢ်သ့ၣ်တဖၣ်အံၤ တၢ်ဂ့ၢ်အံၤအဃိ သုးမီၤစိရိၤတၢ်မၤခံခံ တၢ်မၤန့ၢ်န့ၢ်မီၤတြူတြူခံခံအပှၤတဖၣ် ကတဲာ်ကတီၤအသး ဒီးခးစ့းဝဲဒၣ် ဝးဝး ဖဲဝ့ၢ်ဖၣ်အၣ်အပူၤအချၢန့ၣ်လီၤ. မ့မ့ၢ်လၢ ကိးဒၣ်လၢ လွဲညၣ်ဒီးသးမဲာ်ညၣ်တကပၤဟီဒုန့ၣ် သုးမီၤစိရိၤသုးကျိၤတဖၣ် ဆီလီၤဝဲအသုးနီၣ်ဂံၢ်ဒီးဟးဆီလီၤဝဲသုးတၢ်ဘံၣ်တၢ်ဘၢအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လီၢ် အဝဲ တၢ်လီၢ်ဟီၣ်ကဝီၤမ့မ့ၢ်လၢအပီၤ ဒီးထံလုာ်တကပၤဟီဒုန့ၣ် ဆီလီၤဝဲဒၣ်ကး ဆီလီၤဝဲဒၣ် အဝဲဒၣ်ကါထး သံချပ်ကားသ့ၣ်တဖၣ်ဒီးကျိဖးဒိၣ်သ့ၣ်တဖၣ်အိၣ်ဝဲလီၤ. မ့မ့ၢ်လၢ ဃိၣ်လိာ်ကျိကၢၢ်ခိၣ်ဟီၣ်ကဝီၤဒ်အမ့ၢ် ခယါ ထၣ်လ့ ကိးဒၣ်လၢမုၢ်ကထံၣ် ဒီးမံစၢ်တၢ်ကပၤဟီဒုန့ၣ် လၢဃိၣ်လိာ်ကျိပူၤန့ၣ် သုးမီၤစိရိၤ ကဘီထံဟးဆှၣ်တၢ်န့ၣ်လီၤ. တၢ်ဂ့ၢ်အံၤ ပှၤဟံးတၢ်ကစီၣ်ဖိလၢဝ့ၢ်ဖၣ်အၣ်တဖၣ်ထံၣ်လိာ်သးဒီး သုးမီၤစိရိၤပှၤဘၣ်မူဘၣ်ဒါအကျါတဂၤဒီး တၢ်ရှဲပၠးဝဲ ဘၣ်ဃးဒီးဒုးယၤတၢ်ဂ့ၢ်တၢ်ကျိၤတၢ်ကတဲာ်ကတီၤသးမ့ၢ်ဂ့ၤ, တၢ်ဘၣ်ယိၣ်သ့ၣ်တဖၣ်လၢသုးမီၤစိရိၤတၢ်အိၣ်သးတကပၤန့ၣ် စံးဝဲဒ်အံၤလီၤ. သုးမီၤစိရိၤတၢ်ဟူးတၢ်ဂဲၤတၢ်အိၣ်သးဒီး ဒုးယၤတၢ်ကတဲာ်ကတီၤသးတနီၤန့ၣ် အဲၣ်ဒိးတဲဒ်အံၤလီၤ. ဆၢကတီၢ်ခဲအံၤ သုးမီၤစိရိၤဒုးယၤ ဖဲဝ့ၢ်ဖၣ်အၣ်သုးရ့ၣ် အိၣ်ဝဲဒၣ်အဘ့ၣ် 10 အံၤ အသုးဖိဟံၣ်ဖိဃီဖိဘူးတံၢ်ပိာ်မုၣ်ပိာ်ခွါ ဒီးအဖိအမါတဖၣ်အဂီၢ် လၢတၢ်ဘံၣ်တၢ်ဘၢအဂီၢ် တၢ်ကစီၣ်ဟးထီၣ်လၢ KNLA KNDO PDF သုးပာ်ဖှိၣ်တဖၣ်ကနုာ်လီၤဒုးန့ၢ်က့ၤဝဲဝ့ၢ်ဖၣ်အၣ်အဃိ လီၤဆီဒၣ်တၢ်သုးမီၤစိရိၤ အဝဲ တၢ်မၤခံခံသုးဒုၣ်စုတီၤဖီလာ် အသုးရ့ၣ်ခံဘ့ၣ်လၢအမ့ၢ်ဝဲ ခမရ 201 ဒီး ခမရ 202 ခီပညီန့ၣ် မ့ၢ်ဝဲဒၣ်ခီၣ်ချ့သုးရ့ၣ် 201 ဒီးခီၣ်ချ့သုးရ့ၣ် 202 အသုးရ့ၣ်သုးကလၢၤပူၤန့ၣ် မီၤစိရိၤအဟံၣ်ဖိဃီဖိလၢတၢ်မၤလွံၢ်လံသုးဒုၣ်စုတီၤဖီလာ်သ့ၣ်တဖၣ်ဟဲထီၣ်ဝဲသုးတၢ်သိၣ်လိန့ၣ်လီၤ. ဒီးအဝဲသ့ၣ်ဘၣ်တၢ်ဟ့ၣ်မူဒါလၢကဘၣ်တြီဆၢ ကဟုကယာ်ဝဲ ဝဲဝ့ၢ်တၢ်ဘံၣ်တၢ်ဘၢလၢကပၣ်ဃုာ်ပၣ်ဂီၢ်ဝဲအဂီၢ်န့ၣ်လီၤ. မ့မ့ၢ်ဝ့ၢ်တဖၣ်နီၤ, မ့မ့ၢ်ဝ့ၢ်ဖၣ်အၣ်တၢ်မၤခံခံနီၤ, အသုးဒုၣ်စုတီၤဖီလာ်သုးရ့ၣ်ဒ်အမ့ၢ် ခမရ ခလရ ခီမ့ၢ်ခီၣ်ချ့သုးရ့ၣ် ခီၣ်သုးရ့ၣ် ဒီးသုးကသံၣ်အသုးရ့ၣ် ဒီးတၢ်ထ့ ပယီၤကိးတၢ်ထ့ တၢ်ယ့ခီပညီသုးရ့ၣ်လၢအဖီၣ်ဂၢၢ်ဖီၣ်ကျၢၤဃာ်ဝဲဒၣ် အဝဲသုးတၢ်မ့ၢ်ဂ့ၤ, ဒီးဝံစိာ်တီဆၢအသုးရ့ၣ်မ့ၢ်ဂ့ၤ, GE အသုးမ့ၢ်ဂ့ၤ, ဒီးကျိဖးဒိၣ်သုးရ့ၣ်မ့ၢ်ဂ့ၤ, ဒီးတၢ်ဆဲးကျိးဆဲးကျၢ နီၢ်နဲၣ်ဖျါသုးကျိၤမ့ၢ်ဂ့ၤ, သုးကျိၤမ့ၢ်ဂ့ၤ, ဒီးယစဖအပှၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဘၣ်ထွဲဝဲဒၣ်ဒီးသုးမီၤ စုကဝဲၤပီၣ်လီဝဲၤကျိၤသ့ၣ်တဖၣ်မ့ၢ်ဂ့ၤ, သုးရ့ၣ်အဘ့ၣ် 10 န့ၣ် အဝဲသ့ၣ်အသုးရ့ၣ်အပှၤဟံၣ်ဖိဃီဖိ ဘၣ်တၢ်ဟ့ၣ်ဝဲသုး သုးတၢ်သိၣ်လိဂ့ၢ်ဝီအူ ဘၣ်ဃးဒီးဂ့ၢ်ခီၣ်ထံးတၢ်သိၣ်လိတဆံးတက့ၢ်, ဒီးဘၣ်တၢ်ဆှၢဝဲသ့ၣ်ဖဲသုးမီၤစိရိၤ ခမရ 201 ဒီး 202 သုးကလၢၤပူၤန့ၣ်လီၤ. တကပၤတခီ ဘၣ်ဃးဒီးကီးတရံးကြုၢ်သုတၢ်ဒုးဘျီဝဲအံၤန့ၣ် တၢ်သ့ၣ်ညါဝဲ တၢ်သ့ၣ်ညါချုးဝဲလၢ သုးမီၤစိရိၤတဲဝဲလၢ KNLA KNDO PDF သုးရ့ၣ်သုးပာ်ဖှိၣ်အကျါန့ၣ် ပၣ်ဃုာ်ဝဲဒီး BGF သုးရ့ၣ် ဒုးယၤသုးရ့ၣ်တဘ့ၣ်, ဒီးပၣ်ဃုာ်စ့ၢ်ကီးဒီး DKBA အကျိုးပြုသုးရ့ၣ်တဘ့ၣ်လၢအနုာ်လီၤပၣ်ဃုာ်ဝဲဒီး KNLA KNDO န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ် KNU KNLA KNDO အသုးပာ်ဖှိၣ်တကပၤ အဂံၢ်ဆူၣ်ဒိၣ်မးခဲအံၤ လၢတၢ်ဂ့ၢ်ဝဲအံၤအဖီခိၣ် DKBA အကျိုးပြု BGF ဒီး အဝဲဒၣ် PC သ့ၣ်တဖၣ်အံၤန့ၣ် အဝဲသ့ၣ်တၢ်နၢ်ပၢၢ်လိာ်အသးအိၣ်ဝဲဒၣ်ဒီး KNU KNLA PDF ဂ့ၤဂ့ၤန့ၣ်လီၤ. အါတက့ၢ်န့ၣ် အဲၣ်ဒိးတဲဒ်အံၤလီၤ. အဝဲသ့ၣ်ဂဲၤဆၢထၢၣ်ဒုး ဂဲၤဆၢထၢၣ်ဒုးသကိးတၢ်န့ၣ် တမ့ၢ်လၢကတြီလိာ်အသးအကျဲဘၣ်, ပျဲန့ၢ်လိာ်သးလီၤ. ပကဘၣ်ပာ်တ့ၢ်က့ၤကညီဝ့ၢ်ခိၣ်ဝ့ၢ်ဖၣ်အၣ်ဒီး ကညီကီၢ်ပူၤတၢ်လီၢ်လၢအဝဲသ့ၣ်ဆီလီၤအသးအဃိ ပဘၣ်ယိၣ်သပှၢ်ပှၢ်ကတၢၢ်လီၤ. မီၤစိရိၤအပှၤတဂၤတဲဝဲဒ်န့ၣ်မ့ၢ်နီၤ. ဒ်ပှၤဟံးတၢ်ကစီၣ်ဖိ ဝ့ၢ်ဖၣ်အၣ်တဂၤပာ်ဖျါဝဲအသိး သုးမီၤစိရိၤအပှၤဘၣ်မူဘၣ်ဒါတဂၤစဲးတဲကဒီးဝဲဒ်အံၤ, လၢကညီဖီၣ်စုကဝဲၤ လၢအလီၤပြံပြါတဖၣ်န့ၣ် အဝဲသ့ၣ်မ့ၢ်လီၤပြံပြါ အါဖုဘၣ်ဆၣ်ထီဘိန့ၣ် ပိာ်ထွဲဝဲဒၣ်အကီၢ်ခိၣ်စီၤဘးအူကၠံ တၢ်ပာ်လီၤကျဲသနူ ဒ် KNU ဟ့ၣ်စုနဲၣ်ကျဲအဝဲသ့ၣ်အသိးလီၤ. ကရၢဒ်အမ့ၢ် DKBA, BGF, PC တဖၣ် ဆၢကတီၢ်ခဲအံၤ အဝဲသ့ၣ်တၢ်နၢ်ပၢၢ် အဝဲသ့ၣ်နၢ်ပၢၢ်ဝဲ ဘၣ်ဃးဒီး KNU တၢ်ဖီၣ်ပျံၤ KNLA, KNDO, PDF ဒုးယၤတၢ်ဟူးတၢ်ဂဲၤ လၢကညီကီၢ်စဲၣ်ပူၤလီၤ. အဝဲသ့ၣ်တမၤတံာ်တာ်လိာ်အသးဘၣ်. ဟူးဂဲၤဝဲလၢအဝဲသ့ၣ်သနၢၣ်ဒၣ်အကျဲလၢကညီဖိအဂီၢ်အိၣ်ဝဲအသိးန့ၣ် ဘၣ်တၢ်သ့ၣ်ညါဝဲလီၤ. တၢ်ဂ့ၢ်အံၤအဃိ ပဝဲသုးမီၤစိရိၤတကပၤ တၢ်ဘၣ်ယိၣ်အိၣ်အဃိ ကယဲၢ်မ့ၢ်သုးဖိသုးမါတဖၣ် ပဒုးထီၣ်ဂံၢ်ဘီအူ တၢ်သိၣ်လိ ဂံၢ်ခီၣ်ထံးတၢ်သိၣ်လိလီၤ. တကပၤတခီ ဒ်သိးကရၢလၢအထုးဖးအသးဒီး KNU, KNLA, KNDO ဒ်အမ့ၢ် BGF, DKBA, PC တဖၣ် အတၢ်ဟူးတၢ်ဂဲၤ သုတဒိၣ်ထီၣ်တဂ့ၤအဂီၢ် ပဘၣ်ဂုာ်ကျဲးစၢးဖီၣ်ဂၢၢ်တသ့ဖဲသ့လၢကျဲအဘိဘိန့ၣ် ဖၣ်အၣ်ပှၤဟံးတၢ်ကစီၣ်ပာ်ဖျါဝဲဒ်မီၤစိရိၤအပှၤဘိၣ်ဘၣ်ဒါတဂၤစံးဝဲလီၤ. အဝဲန့ၣ်ဒုးတတဲလၢအထီဘၣ် ဒီပုၢ်ဒီဝဲၢ် တမီၢ်န့ၣ်နၢ်ပၢၢ်သ့လီၤမ့ၢ်နီၤ. အဝဲန့ၣ်ဒုးဒီးတၢ်ဂ့ၢ်တၢ်ကျိၤတၢ်ကစီၣ် တၢ်ကစီၣ်န့ၣ်ဟဲဝဲလၢ အဝဲစၢၤသွဲၣ်သီတၢ်ကစီၣ်မ့ၢ်နီၤ ခေတ်သစ်မ့ၢ်နီၤ. အဝဲန့ၣ်တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. OK, တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်အိၣ်တခီဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. နၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တဖုလၢ်လၢ် ကလဲၤတၢ်သုကဖံးမၤထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. တၢ်ဘျုး ကိးနံၤဟါလၢခဲလၢာ်.